လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤ အဝဲကဘၣ်ဖဲလၢယအိၣ်လၢမုၢ်ဃ့ၢ်လီၤသနၣ်ရံၣ်လံ, ဒီးဆၢကတီၢ်ခဲအံၤ ကတဲပၠးဒီပုၢ်ဒီဝဲၢ်တၢ်ကစီၣ်ကဲထီၣ်သးတခါမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢတၢ်ကဲထီၣ်သးခဲအံၤန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး သုးက့ 5 တၢ်ဒုးကစီၣ်ဒီးသုးက့ 1 အတၢ်ဒုးကစီၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. တၢ်ကစီၣ်ဒုးကမ့ၢ်ဒၣ်တၢ်ကစီၣ်လၢဖုၣ်ကိာ်လီၤမ့ၢ်နီၤ ဒီပုၢ်ဒီဝဲၢ်နီၤ. ဒီးတၢ်ဂ့ၢ်တၢ်ကျိၤအံၤန့ၣ် ပကလဲၤဆိဝဲဒၣ်လၢသုးက့ 1 တၢ်ဂ့ၢ်တၢ်ကျိၤတၢ်ကစီၣ်ပာ်ဖျါထီၣ်ဝဲတခါမ့ၢ်နီၤ. သုးက့ 1 တနံၤညါကွဲးလီၤဝဲဒၣ်ဖဲလါ November အသီ 22 2022 အနံၤနီၤ, ဘၣ်တၢ်သ့ၣ်ညါဘၣ်တၢ်ဟ့ၣ်ဝဲဒၣ် တၢ်ကစီၣ်သ့ၣ်တဖၣ်လၢဒီပုၢ်ဒီဝဲၢ်လၢဃုဂဲၤဝဲဒၣ်သုးက့ 1 ဟီၣ်ကဝီၤသ့ၣ်တဖၣ် ဒီးတၢ်ဂ့ၢ်တၢ်ကျိၤအံၤဒုန့ၣ် ကဲထီၣ်သးန့ၣ် ကဲထီၣ်သးဒ်အံၤမ့ၢ်နီၤ. လၢအဝဲဒၣ်ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ကၠဲၣ်ထိၣ်ကီၢ်ဆၣ်န့ၣ် အဝဲကၠဲၣ်ထိၣ်ကီၢ်ဆၣ်အပူၤနီၤ မီစိရိၤအပာ်လီၤပာ်ကျဲမုၢ်လၢအမ့ၢ်ဝဲ ဝ့ၢ်တကူၣ်ဆူမီၣ်လမၠဲၣ်ကါကျဲမုၢ်အဖီခိၣ်ဖဲန့ၣ်နီၤ, တဟါညါအံၤကဘၣ်ဝဲဒၣ်ဖဲဟါလီၤခီ အဝဲဒၣ် 3 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ် လၢဝီဘဲဒီး ဖဲ မီၣ်စိရိၤသုးလၢအိၣ်လၢဝီဘဲ ဟဲဝဲဒၣ်လၢဘံလ့ သိလ့ၣ်ဃုခိၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တကပၤ သုးရ့ၣ် 3 သုးရ့ၣ် 2 တၢ်ပာ်ဖှိၣ်တကပၤဒီး ထုးဝဲဒီးမ့ၣ်ပိၢ်အဃိနီၤ ခီဖျိလၢတၢ်လဲၤသးတဘၣ်ဘျီးဘၣ်ဒါဘၣ်ဒီး သိလ့ၣ်န့ၣ်ဘၣ်ဝဲဒၣ်လၢအလီၢ်ခံကတၢၢ်န့ၣ်တခိၣ်, ဘၣ်ဆၣ်သနာ်က့သိလ့ၣ်သ့ၣ်တဖၣ်န့ၣ်နီၤ ဖဲမုၢ်ဃ့ၢ်လီၤဟါလီၤခီ 4 နၣ်ရံၣ်အဆၢကတီၢ်န့ၣ် တုၤဝဲလၢကၠဲၣ်ထိၣ်ဒီး ဆဲးလဲၤကဒီးဝဲဒၣ်ဆူဘံလ့တကပၤန့ၣ်လီၤ. ဟဲထီၣ်ကဒီးလၢဘံလ့လ့တကပၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်ဟီဒုတခါဒီး ဒီးဖဲန့ၣ်တနံၤဃီအဆၢကတီၢ်နီၤ ဖဲလါ November မဟါ အဝဲ အသီ 20 တနံၤညါလၢကညီကီၢ်န့ၣ် ခီလီၤလၢဆိကမိၣ် အဝဲမုၢ်နၤခီလံမ့ၢ်နီၤ, မုၢ်နၤခီပှၤမုၢ်ခီလၢ 21 သီအနံၤလံမ့ၢ်နီၤ, ဖဲမနၤဂၤန့ၣ်လီၤ. အဝဲသီ 20 လၢကညီကီၢ်န့ၣ် ဒီးအဝဲလၢပအိၣ်ဃီဒီးခဲအံၤအသီ 20 မ့ၢ်နီၤ, လၢကညီကီၢ်ခီလၢ 21 သီဂီၤခီလံမ့ၢ်ခဲခဲမ့ၢ်နီၤ, တၢ်ဖးဖီမုၢ်မုၢ်ဝါလံမ့ၢ်နီၤ, ဒီးလၢပအိၣ်မုၢ်ဃ့ၢ်လီၤလံမ့ၢ်ခဲ အဃိသတးဒီးဆၢကတီၢ်ဖဲန့ၣ်အခါန့ၣ် တနံၤဃီဖဲန့ၣ်အခါန့ၣ်နီၤ ဖဲအသီ 20 အနံၤန့ၣ် ဟါလီၤခီ 3 နၣ်ရံၣ်မံးနံး 10 စ့ၢ်ကီး လၢတၢ်လီၢ်လၢအဂၤတတီၤလၢအမ့ၢ်ဝဲ သ့စယၣ် ပၢၤကီၢ်တၢ်လီၢ်စ့ၢ်ကီးန့ၣ်နီၤ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် KNLA အပှၤလဲၤခးဝဲဒၣ် အဝဲဒၣ် 40 မမ လွံၢ်ထံၣ်အဃိ မီၤစိရိၤပၢၤကီၢ်သ့ၣ်တဖၣ်န့ၣ် က့ၤခးသမံကဒီးတၢ်ဒ်အပူၤကွံာ်အသိး ဒီးပသ့ၣ်ညါဘၣ်ဝဲဒၣ်လၢဟီၣ်ကဝီၤဝဲန့ၣ် မီၤစိရိၤပၢၤကီၢ်ဒီး လၢအိၣ်ဆီလီၤအသးန့ၣ်မ့ၢ်ဝဲဒၣ် ဒီးသုးကလၢၤနီၤ မီၤစိရိၤပၢၤကီၢ်ဒီးသုးတအိၣ်ဆီလီၤသးန့ၣ် မ့ၢ်ဝဲဒၣ် ဖဲသ့စယၣ်န့ၣ် လၢအမ့ၢ်ဝဲဒၣ် ခမရ 207 ဒီးအဝဲဒၣ်မ့ၢ်ဝဲဒၣ် အမ့ၢ်တၢ် 310 လၢအအိၣ်ဝဲလၢကၠဲၣ်ထိၣ် ဒီးအဝဲတၢ်ပၢဟီၣ်ကဝီၤတကပၤန့ၣ်လီၤ. လၢတၢ်န့ၣ်အဃိသတးဒီး မီၤစိရိၤသုးသ့ၣ်တဖၣ်န့ၣ် တုၤတၢ်ခးအဝံၤ အလီၢ်ခံဒီး အဝဲသ့ၣ်ခးလီၤဒၣ်ကျိဖိကျိဘၣ်ဒိဆူသဝီပူၤ, ဒီးလၢအပူၤကွံာ်မဟါကစးထီၣ်ဝဲလၢတဲဝဲ 18 သီ 19 သီအဟါစ့ၢ်ကီးန့ၣ် မီၤစိရိၤသုးသ့ၣ်တဖၣ်န့ၣ် ခးစ့ၢ်ကီးကျိဘၣ်ဒိဆူသဝီပူၤ ဘၣ်ဆၣ်သနာ်က့တဂီၤညါအံၤန့ၣ် ခီဖျိလၢမီၤစိရိၤသုးသ့ၣ်တဖၣ်တၢ်ခးကျိဖးဒိၣ်အါထီၣ်လၢဒီး ကျိဖးဒိၣ်န့ၣ် တၢ်တယာ်လၢပိၢ်ဖးထီၣ်ဝဲလၢအစခါပူၤ ဒီးတၢ်သီၣ်တၢ်ပိၢ်ဖးထီၣ်ဝဲဒၣ်လၢသုးစခါပူၤန့ၣ် ကမျၢၢ်သ့ၣ်တဖၣ်သ့ၣ်ညါထွဲဝဲတၢ်ဂ့ၢ်ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢသုးက့ 1 တကပၤတၢ်ဂ့ၢ်တၢ်ကျိၤန့ၣ်လီၤ. သုးက့ 5 တၢ်ကစီၣ်မ့ၢ်နီၤ, သုးက့ 5 တၢ်ကစီၣ်ဒီး ပသ့ၣ်ညါဘၣ်စ့ၢ်ကီးတၢ်ကစီၣ်ဝဲအံၤန့ၣ် ဟဲထီၣ်ဝဲလၢ 17 News တကွဲးလီၤဝဲတကး BBC ဒၣ်လဲာ်ရၤလီၤဘၣ်ဖျါထီၣ်ဝဲဒၣ်နီၤ, လါ November အသီ 22 2022 အနံၤ လၢအမ့ၢ်ဝဲကီၢ်သူလ့ၤတၢ်ပၢဟီၣ်ကဝီၤ ဖၣ်ပူၣ်ကီၢ်ရ့ၣ် ဘုသိၣ်ကီၢ်ဆၣ် ဒီးပသ့ၣ်ညါဘၣ်ဝဲဒၣ်လၢ ဖၣ်ပူၣ် sorry ဖၣ်ပူၣ်ကီၢ်ရ့ၣ်ဝဲလၢ မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် လၢအမ့ၢ်ဝဲဖၣ်ပူၣ်ကရူၢ်ဟီၣ်ကဝီၤတၢ်ပၢသ့ၣ်တဖၣ်န့ၣ် မီၤစိရိၤအသုးကလၢၤအလီၢ်လၢအိၣ်ဆီလီၤအသးန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်ကဲထီၣ်သးဖဲလါ November 18 သီအနံၤန့ၣ် မီၤစိရိၤအသုးကလၢၤစခါလၢအမ့ၢ်ဝဲလၢၢ်တိစခါနီၤ လၢပသ့ၣ်ညါဘၣ်ဝဲဒၣ်လၢမီၤစိရိၤအပှၤလၢမ့ၢ်ဘၣ်ဒိဝဲဒၣ်ဖဲသုးက့ 5 ဟီၣ်ကဝီၤပူၤန့ၣ် က့ၤပာ်ထီၣ်ဝဲဒၣ်ဖဲလၢၢ်တိန့ၣ်လီၤ. ပဝဲဒၣ်ကဘီယူၤဟဲပိာ်ကၠိန့ၣ်မ့ၢ်ဂ့ၤ, ပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်က့ၤပာ်ဖဲလၢၢ်တိန့ၣ်လီၤ. လၢအပူၤကွံာ်န့ၣ် လၢၢ်တိဒီးအဝဲဒၣ် အဝဲတၢ်လီၢ်အဂၤတတီၤဘၢၣ်စၢၤန့ၣ် ဖဲသုးခိၣ်ထူစီၤအိၣ်ဒံးခါန့ၣ် လဲၤနုာ်လီၤခးစဲးပြဲဝဲန့ၣ် တၢ်ဖီၣ်သမူချုးစ့ၢ်ကီး မီၤစိရိၤအပှၤသ့ၣ်တဖၣ်ဒီးအိၣ်ဒီးထၢ ဒီးတနံၤညါပသ့ၣ်ညါဘၣ်စ့ၢ်ကီးဖဲလါ November 18 သီ 2022 အနံၤအံၤန့ၣ် တၢ်တယာ်ဝဲဒၣ်လၢ KNDO သုးဖိသ့ၣ်တဖၣ်မ့ၢ်နီၤ ကညီဂဲၤသးသုးမုၢ်ဒိၣ်သ့ၣ်တဖၣ်လၢသုးက့ 5 တၢ်ပၢဟီၣ်ကဝီၤန့ၣ် လဲၤနုာ်လီၤသဖိခးဝဲဒၣ်ဒီးတဲဝဲဒၣ် ဖဲန့ၣ်အခါန့ၣ်သ့ၣ်ညါဘၣ်လၢမီၤစိရိၤအသုးသံဝဲဒၣ်တဂၤန့ၣ်လီၤ. လၢတၢ်ထီၣ်မၤန့ၢ်ထီၣ်မၤန့ၢ်လီၤတံၢ်လီၤဆဲးအီၤဒ်န့ၣ် တၢ်ဂ့ၢ်တၢ်ကျိၤတၢ်ကကွဲးလီၤတံၢ်လီၤဆဲးန့ၣ် တအိၣ်ဝဲဒၣ်ဘၣ်န့ၣ်လီၤ. အဝဲန့ၣ်အီၤဒ်န့ၣ် မ့ၢ်ဒၣ် BBC ဟံးန့ၢ်ကဒါဝဲလၢမုၢ်တြီၢ်အတၢ်ကွဲးတကပတီၢ်န့ၣ်လီၤ. အဝဲန့ၣ်သ့ၣ်ညါဘၣ်ဝဲလၢ KNDO နုာ်လီၤခးဝဲဒၣ်သံဝဲဒၣ်တဂၤန့ၣ်လီၤ. အဝဲန့ၣ် တၢ်နုာ်လီၤခးသဖိမး လၢၢ်တိစခါန့ၣ် အဝဲကဲဒၣ် ပှၤမ့ၢ်ဘၣ်ဒိဖဲန့ၣ် အဝဲ ပယီၤသုးဖဲသုးက့ 5 ဟီၣ်ကဝီၤန့ၣ် က့ၤပာ်ပှၤဆါဖဲလီၤ. လီၤဟဲပိာ်ကၠိန့ၢ်ဝဲလၢကဘီယူၤ ဒီးက့ၤကၠီၤဝဲဆူအတၢ်လီၢ်တၢ်ကျဲလၢတၢ်လီၢ်ခံန့ၣ် အဝဲန့ၣ်အီၤဒ်န့ၣ် မ့ၢ်တၢ်လၢလီၤတံၢ်လီၤဖဲန့ၣ်မ့ၢ်နီၤ. သနာ်က့တၢ်ထီၣ်တၢ်ခးဝဲဒၣ်ဖဲလါ November 18 သီနံၤန့ၣ် မ့ၢ်တၢ်ထီၣ်န့ၢ်တထီၣ်န့ၢ်လီၤတံၢ်လီၤဆဲးအီၤဒီး ပတယာ်တဘၣ်ဘၣ်မ့ၢ်နီၤ. သနာ်က့ဒီးတၢ်ကွဲးဝဲဒၣ်လၢ တၢ်နုာ်လီၤခးသဖိဝဲဒၣ်ဖဲန့ၣ်ဒီး မီၤစိရိၤအသုးသံဝဲဒၣ်တဂၤန့ၣ်လီၤ. ဒီးတကတီၢ်ဃီဖဲန့ၣ်စ့ၢ်ကီး ဖဲလါ November 17 သီ 2022 အနံၤ လၢအပူၤကွံာ်မဟါကခံသီန့ၣ် ခံသီသၢသီန့ၣ် ဂီၤခီ 6 နၣ်ရံၣ်တခီဒီး အဆၢကတီၢ်န့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်စ့ၢ်ကီးလီၤ. လၢအမ့ၢ်ဘုသိၣ်ကီၢ်ဆၣ် တယံာ်ဘိးဖၣ်ပူၣ်တၢ်ပၢဖဲန့ၣ် ဖၣ်ပူၣ်တၢ်ပၢတၢ် တခွံၣ်တခီၣ်ဖဲန့ၣ် BGF အသုးကလၢၤအလီၢ်လၢအမ့ၢ်အိၣ်ဝဲဒၣ်လၢ အဝဲကိးဒၣ်လၢသဲးဖိကလိာ်နီၤ, လၢသဲးဖိကလိာ်အကျါဖဲန့ၣ်နီၤ, BGF အသုးစခါလၢဟဲဆီလီၤပာ်ဝဲဒၣ်ဖဲအံၤန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ လါနိၣ်ဝ့ဘၢၣ် 16 သီ အဝဲ 17 သီ ဂီၤခီ 6 နၣ်ရံၣ်တခီန့ၣ် အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 102 ဒီးအပှၤသ့ၣ်တဖၣ် အဝဲထီၣ်ခးသဖှူဝဲဒၣ်ဒီးထီၣ်မၤန့ၢ်ဝဲဒၣ် BGF သုးကလၢၤအလီၢ်ဝဲဒီး BGF တကပၤသံဝဲဒၣ်ယဲၢ်ဂၤဒီးဘၣ်ဒိဝဲဒၣ်နွံဂၤအဂ့ၢ်န့ၣ်လီၤ. အဃိန့ၣ်လၢ စးထီၣ်ဝဲဒၣ်ဖဲလါနိၣ်ဝ့ဘၢၣ် 17 သီတုၤဖဲ 17 သီတုၤဖဲ 18 သီနံၤန့ၣ် မီၤစိရိၤသုး စုဒုၣ်စုတီၤပီလာ်အပှၤတဖၣ်န့ၣ် သံဝဲဒၣ်ဃုဂၤအဂ့ၢ်န့ၣ်လီၤ. တုၤမီၤစိရိၤတၢ်လီၢ်လၢ ဟဲဆီလီၤပာ်ဝဲဒၣ်ဖဲလၢအဝဲပသ့ၣ်ညါဘၣ်ဝဲဒၣ်တၢ်လီၢ်တၢ်ကျဲလၢအမ့ၢ်ဝဲဒၣ်လၢ ဖၣ်ပူၣ်တၢ်ပၢမ့ၢ်ဂ့ၤ လၢသုးက့ယဲၢ်တၢ်ပၢဟီၣ်ကဝီၤသ့ၣ်တဖၣ်လၢလဲၤဆီလီၤဝဲလၢမုၢ်တြီၢ်ကီၢ်ရ့ၣ်တၢ်ပၢဒီတဘ့ၣ်အပူၤန့ၣ်နီၤ, ပသ့ၣ်ညါဘၣ် 1900 သုးမီၤစိရိၤသုးကလၢၤလၢဟဲဆီထူလံၤဝဲသ့ၣ်တဖၣ်န့ၣ် စးထီၣ်ဖဲ 1996 ဝံၤအလီၢ်ခံအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ဂုာ်ကျဲးစၢးက့ၤထီၣ်မၤန့ၢ်က့ၤဝဲ အဝဲဒၣ်သုးကလၢၤအလီၢ်သ့ၣ်တဖၣ်အံၤ တတီၤဘၣ်တတီၤ တတီၤဘၣ်တတီၤချ့သဒံးလၢ အဝဲဒၣ်တနံၣ်လၢတၢ်ဆၢကတီၢ်ယံၤဝဲတနံၣ်ဖဲ 2021 ဒီး 2022 အဘၢၣ်စၢၤတကးဘၣ်အမဲာ်ညါ လၢအပူၤကွံာ်စ့ၢ်ကီး အါဒၣ်တၢ်က့ 2021 ဒီး 2022 နံၣ်လဲၤခီလီၤအံၤန့ၣ် သ့ၣ်ညါဘၣ်လၢက့ၤထီၣ်မၤန့ၢ်က့ၤဝဲဒၣ်သုးကလၢၤအလီၢ်လၢမီၤစိရိၤဟဲပာ်လီၤဝဲဒၣ်သ့ၣ်တဖၣ် ဟဲဆီလီၤသးသ့ၣ်တဖၣ်တတီၤဘၣ်တတီၤချ့သဒံးမးန့ၣ်လီၤ. အဃိန့ၣ် တနံၤညါတၢ်ကစီၣ်တကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်မ့ၢ်ဖျါထီၣ်အသးဒီး ကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤညါအံၤဒ်န့ၣ် အဝဲဒၣ်တၢ်ကစီၣ်လၢ မ့ၢ်လီၤတူၢ်လီၤဆီလၢကဲမဟါမးပကကွၢ်စးမ့ၢ်နီၤ. နံၤလၢအံၤကွၢ်ဒီး ဆိကမိၣ်ဒီပုၢ်ဝဲၢ်တနီၤဒ်ကလဲၤဒၣ် က့ၤဒၣ်ကလဲၤဘူၣ်ကလဲၤဘါကအိၣ်မ့ၢ်နီၤ. အဃိန့ၣ်တနီၤကမံကမၣ်သးဒ်ကအိၣ်ဆၢကတီၢ်ခဲမ့ၢ်ဒၣ် အဝဲမုၢ်ဃ့ၢ်လီၤတနၣ်ရံၣ်မ့ၢ်လၢပအိၣ်နီၤ လၢကညီကီၢ်တပၤဒီးကမ့ၢ်ဝဲဒၣ်ဖဲဖးဖီမုၢ်အဆၢကတီၢ်န့ၣ်လီၤ. အဝဲမုၢ်ဝါထီၣ်လံ ခီလီၤလၢမုၢ်ဝါလံမ့ၢ်နီၤ. နံၤလၢအံၤကွၢ်ဒီး အိၣ်ဆူၣ်အိၣ်ချ့ကွၢ်ဒီး ဒီပုၢ်ဒီဝဲၢ်နီၤ. မၤန့ၢ်ကဲပူၤဒုပူၤဒါ.